န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤ, တနံၤညါအံၤ ဒီပုၢ်ဒီဝဲၢ်သ့ၣ် ယဟံးန့ၢ်ကဒီးဝဲဒၣ် တၢ်ကစီၣ်လၢအကဲထီၣ်ဝဲဒၣ်သးဖဲမဟါ လၢပယီၤအကဘီဒုးသုးနီၤ လဲၤခးလီၤဝဲဒၣ်တၢ်လၢတၢ်လီၢ်တတီၤ, ဒီးယိၤအတၢ်ကစီၣ်တနံၤညါဒုးပၢၢ်ထီၣ်ကယၤပာ်ကလးဝံၤလီၤ. အဝဲ တၢ်ကစီၣ်န့ၣ် ဟးထီၣ်တဘျုးခါညါ, ဘၣ်တခါခါန့ၣ် ဟးထီၣ်လၢမဟါလံ ဘၣ်ဆၣ်သနာ်က့ဒီး ယဟံးန့ၢ်ဝဲဒၣ်လၢ မတံၤၡူ online အကွဲးဝဲ ယကနၣ်လီၤဆီန့ၢ်ပှၤဂၤတစဲးဖိ, အဃိသတးဒီးန့ၣ်ဒီး ဒ်သိးဒီး မတံၤၡူ online ကွဲးဝဲဒၣ်အသိးန့ၣ် ယကဟံးန့ၢ် ဒီးယကတဲပၠးဂုာ်တံၤသကိးသ့ၣ်တဖၣ် ဒ်တၢ်ကစီၣ်ကွဲးဝဲဒၣ်အသိး, အနီၣ်ဂံၢ်နီၣ်ဒွးတခါခါ တလီၤဂာ်လိာ်သးဘၣ်, ဘၣ်ဆၣ်သနာ်က့ ယကပာ်ဖျါဒ်သိးဒီးတၢ်ကစီၣ်ကွဲးဝဲဒၣ်အသိးန့ၣ်လီၤ. တၢ်ကစီၣ်အခိၣ်တီန့ၣ် မတံၤၡူ online ကွဲးလီၤဝဲဒၣ်လၢယိၤကျိာ် တဲဝဲ เมียนมาส่งเครื่องบินบอมวัดกะเหรี่ยง ช่วงเตรียมงานเข้าพรรษา ตายเจ็บอื้อ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, မ့ၢ်တဲလၢပှၤကညီကျိာ်န့ၣ် တဲဝဲဒၣ်လၢပယီၤသုးန့ၣ် သူဝဲဒၣ်ကဘီယူၤ လဲၤခးလီၤဝဲဒၣ်တၢ်လၢပှၤကညီအသီခါဖၠါတဖျၢၣ်အပူၤ, တဲဝဲဒၣ်လၢဖၠါတဖျၢၣ်ပူၤန့ၣ် ဘၣ်ဝဲဒၣ်ဖဲ ပှၤအိၣ်ဖှိၣ်သကိးလၢကကတဲာ်ကတီၤဝဲဒၣ်ဘူၣ်ဝီနုာ် ယိၤကိးဝဲဒၣ်လၢ เข้าพรรษา အဆၢကတီၢ်ခါန့ၣ်လီၤ. ဖဲန့ၣ်အခါန့ၣ်ဒီး တဲဝဲဒၣ်ပှၤသံ ဒီးပှၤဘၣ်ဒိဘၣ်ထံးအိၣ်ဒီဒူၣ်ညါ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီး မတံၤၡူ online ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 21 နွံ 2024 ဖဲဂီၤခီအနၣ်ရံၣ် 10 12 ပနံးန့ၣ်လီၤ. ပူၤကွံာ်ဝဲဒၣ်ဖဲ 1 နၣ်ရံၣ်ဘျဲၣ်ဘျဲၣ်, ခါခါအံၤန့ၣ်ဒီး 11 နၣ်ရံၣ် 45 ပနံးလံ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်အခိၣ်တီဖးလၢ်တဲဝဲဒၣ် ပှၤဒူဖိပှၤသဝီဖိ လၢသဝီဖဲန့ၣ်န့ၣ်ဒီး အသုဝဲအိၣ်ဖှိၣ်သကိးဝဲဒၣ်လၢသီခါဖၠါတဖျၢၣ်အပူၤ, အတၢ်အိၣ်ဖှိၣ်န့ၣ် တဲဝဲဒၣ်မ့ၢ်ဒ်သိးဒီး ကကတဲာ်ကတီၤဝဲဒၣ်ဘူၣ်ဝီနုာ် လၢဖၠါတဖျၢၣ်အပူၤဖဲန့ၣ်န့ၣ် တဲဝဲဒၣ်လၢတၢ်တပာ်သူၣ်ပာ်သးဘၣ် အဆၢကတီၢ်ခါန့ၣ်ဒီး ပယီၤကဘီဒုးသုးဟဲပၢထီၣ်ဝဲဒၣ်ထံၣ်န့ၣ် ခးလီၤဝဲဒၣ်တၢ်လၢ သဝီတဖျၢၣ်အပူၤန့ၣ် ဒီးသဝီတဖျၢၣ်အပူၤန့ၣ် မတံၤၡူ online ကွဲးလီၤဝဲဒၣ် မ့ၢ်သဝီတဖျၢၣ်လၢ DKBA အဝဲ ဒိၣ်စိဝဲဒၣ်လၢလီၢ်ကဝီၤဖဲန့ၣ် ပှၤသဝီဖိန့ၣ်သံတဲဝဲဒၣ်အဂၤလၢအဆံ, ဒီးတဲဝဲဒၣ် DKBA အသုးန့ၣ်သံဝဲဒၣ်သၢဂၤစ့ၢ်ကီး, ဒီးတဲဝဲလၢတၢ်ကအိၣ်ဖှိၣ်တၢၣ်ပီၣ်လၢကမၤဝဲဒၣ်ဝီနုာ်အဘူၣ်တဘျီညါအံၤန့ၣ် ဘၣ်ပတုာ်ကွံာ်ဝဲ, လၢကမၤဝီနုာ်အဘူၣ်အဂီၢ်န့ၣ် ကဲထီၣ်က့ၤဝဲဒၣ်လၢ ဘၣ်မၤက့ၤဝဲဒၣ် ပှၤသံသ့ၣ်တဖၣ်အတၢ်ရဲၣ်တၢ်ကျဲၤအမုၢ်နံၤန့ၣ်လီၤ. အဝဲန့ၣ်မ့ၢ်တၢ်တခါလၢလီၤသူၣ်ဘၣ်ဒိလီၤသးဘၣ်ဒိကဒီးတဘျီ, ဒ်သိးဒီးယတဲတ့ၢ်လံအါစုအါဘျီအသိးလီၤ. ပယီၤသုးအံၤ မ့ၢ်ဒုၣ်ဒါတဖုလၢအအၢအသီဒိၣ်မး, တသ့ၣ်ညါကမျၢၢ်ဘၣ်, တသ့ၣ်ညါဖိသၣ်ဘၣ်, တသ့ၣ်ညါပိာ်မုၣ်ဘၣ်, တသ့ၣ်ညါပှၤသူၣ်က့သးပှၢ်ဘၣ်, မ့ၢ်အဲၣ်ဒိးမၤသံဝဲဒၣ်ဒီးမၤသံဝဲဒၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတဂီၤညါအံၤ 21 နွံ 2024 န့ၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢ ယိၤဒီးပယီၤအကီၢ်ဆၢ လၢတၢ်အကီၢ်ရ့ၣ်တပၤ တဲဝဲဒၣ် ပယီၤသုးဟူးဂဲၤကဒီးဝဲဒၣ်လၢဒုးယၤတကပၤကဒီးလၢကညီကီၢ်အပူၤ, တဲဝဲဒၣ်တဝီညါအံၤန့ၣ် အသုဝဲသ့ၣ်တဖၣ်န့ၣ်ဒီး သူဝဲဒၣ် ကဘီယူၤ YAK 130 တၢ်ကစီၣ်န့ၣ်ဒုး ယိၤတၢ်ကစီၣ်ကွဲးဝဲဒၣ်ကဘီယူၤတဘ့ၣ်လီၤ. အဝဲလဲၤတၢၤလီၤဝဲဒၣ်မ့ၣ်ပိၢ်ခဲလၢာ်န့ၣ် လွံၢ်ဖျၢၣ်, လွံၢ်ဖျၢၣ်န့ၣ် ဟဲတၢၤလီၤဝဲဒၣ်ခံဘျီ, ယဆိကမိၣ်တဘျီခံဖျၢၣ်ဧါ မ့တမ့ၢ်ဘၣ်ခီမ့ၢ် ဒ်လဲၣ်ဒုးတဲတဘၣ်ဘၣ်, တဲဝဲဒၣ်ဟဲတၢၤလီၤဝဲဒၣ်ခံဘျီန့ၣ် လွံၢ်ဖျၢၣ် လၢသီခါဖၠါတဖျၢၣ်အပူၤ, သဝီန့ၣ်ကိးဝဲဒၣ် စးမၠး အိၣ်ဝဲဒၣ်လၢကၠၤအ့စ့ၣ်ကၠံ လၢကညီကီၢ်တကပၤ တဲဝဲဒၣ်ပယီၤသုးအတၢ်တၢၤလီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ်ဒီး ဘၣ်သံဝဲဒၣ် DKBA ကျိၣ်ထူဘီ အသုးနီၣ်ဂံၢ်န့ၣ် ခွံဝးတၢ အသုးရ့ၣ်မ့ၢ်အသုးဒ့ခီလဲၣ် ခံတဲဝဲဒၣ် သံဝဲခံဂၤ ဒီးဘၣ်ဒိဘၣ်ထံး အဝံသးစူၤသံဝဲဒၣ်သၢဂၤ ဒီးဘၣ်ဒိဘၣ်ထံးဝဲဒၣ်တနီၤန့ၣ်လီၤ. အဝဲန့ၣ်လၢသုးတကပၤ လဲၤဘၣ်ဝဲဒၣ် DKBA ခွံဝးတၢအသုး သံဝဲဒၣ်သၢဂၤ ဒီးဘၣ်ဒိဝဲဒၣ်တနီၤ ဝံၤဘျီန့ၣ် တဲဝဲဒၣ် မ့မ့ၢ်လၢပှၤသဝီဖိ လၢလီၢ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီး တပူၤစ့ၢ်ကီးဘၣ် ဘျးစ့ၢ်ကီးဝဲ, တဲဝဲဒၣ်ပှၤသဝီဖိန့ၣ်သံအဂၤလၢအဆံညါ, ဝံၤဘျီန့ၣ် ဘၣ်ဒိဘၣ်ထံးဒီဒူၣ် တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်တၢ်သူၣ်ထီၣ်သ့ၣ်တဖၣ်န့ၣ် ဟးဂီၤဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးပှၤသံအကၠိၣ်ဘၣ်တနီၤနီၤန့ၣ် တၢ်ကစီၣ်ကွဲးဖျါဝဲဒၣ်လၢ တနီၤနီၤန့ၣ် လီၤဘျဲးတုၤလၢကွၢ်နီၣ်က့ၤမးတဘၣ်လၢၤဘၣ်, မ့ၢ်မတဂၤမတဂၤလဲၣ်မးတသ့ၣ်ညါလၢၤဘၣ် တဲဝဲ. အဃိသတးဒီးန့ၣ်ဒီး တဲဝဲတၢ်ခးလီၤတၢ်တဘျီညါအံၤန့ၣ် ကဲထီၣ်ဝဲဒၣ်အသးလၢလါထီၣ် 19 သီအနံၤလံ. တၢ်ကစီၣ်န့ၣ်ဒီး အဝဲဒၣ်ပာ်ဖျါထီၣ်က့ၤဝဲဒၣ်လၢအသီ 20, ယိၤအတၢ်ကစီၣ်န့ၣ်ဒီး ပာ်ဖျါထီၣ်က့ၤဝဲဒၣ်လၢ 21 သီ, ဖဲ 19 သီအနံၤန့ၣ် တဲဝဲဒၣ် ဖဲန့ၣ်အဆၢကတီၢ်ခါန့ၣ်ဒီး တၢ်ကစီၣ်အဝဲဒၣ် မတံၣ်ဆိ online ကွဲးဝဲဒၣ် လၢသီခါဖၠၣ်တဖျၢၣ်အပူၤန့ၣ် သီခါ ဒီးပှၤသဝီဖိသ့ၣ်တဖၣ် ဒီး DKBA အသုးသ့ၣ်တဖၣ် အသုဝဲအိၣ်ဖှိၣ်တၢၣ်ပီၣ်လိာ်သး 19 သီအနံၤန့ၣ်ဒီး အသုဝဲအိၣ်ဖှိၣ်တၢၣ်ပီၣ်လိာ်သးလၢကမၤဝဲဒၣ် ဝီနုာ် အဘူၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဖဲ 20, 21 သီ အခီပညီဖဲမဟါတနံၤ ဒီးတနံၤညါအံၤ အတၢ်ရဲၣ်တၢ်ကျဲၤန့ၣ်လီၤ. လဲၤကဲလီၤဝဲဒၣ်လၢတဲဝဲဒၣ်ပှၤ အိၣ်ဖှိၣ်တၢၣ်ပီၣ်တၢၣ်ပီသကိးအပူၤန့ၣ်ဒီး တဲဝဲဒၣ်လၢပှၤဘၣ်ဒိဘၣ်ထံးဒီးပှၤသံအနီၣ်ဂံၢ်အါမးန့ၣ်လီၤ. ဒီးဘၣ်တၢ်တယာ်ဝဲဒၣ်လၢသီခါသနာ်က့ဘၣ်ဒီး ကဖျိးပိာ်ပှၤခံကအိၣ်ပူၤဂၤပူၤဂၤက့လီၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ကကါအံၤ တဲဝဲဒၣ်လၢ DKBA အသုးန့ၣ်ဒီး မ့ၢ်ဝဲဒၣ် သုးတဖု လၢအသုဝဲသ့ၣ်တဖၣ်န့ၣ် တထီဒါပယီၤသုးဘၣ်. ယိၤကွဲးဝဲဒၣ် เป็นฝ่ายที่ไม่มีการต่อต้านฝ่ายทหารเมียนมา และเป็นพันธมิตรกันมานาน တဲဝဲဒၣ်လၢခံဖုအံၤန့ၣ် အနီၢ်ကီၢ် DKBA ဒီးပယီၤန့ၣ် တဲဝဲဒၣ်လၢ အသုဝဲတထီဒါလီၤအသးဘၣ် ဒီးမၤသကိးတၢ်ဖီၣ်လီၤစု ပတုာ်တၢ်ခးဖးယံာ်လံ တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ခီဖျိလၢပယီၤသုးအတၢ်ဟဲခးလီၤဝဲဒၣ်ကျိဖးဒိၣ်လၢ DKBA အတၢ်လီၢ်တဘျီညါအံၤ ဒုးကဲထီၣ်တၢ်သူၣ်အ့န့တၢ်သးဒိၣ်လၢ DKBA သုးသ့ၣ်တဖၣ်န့ၣ် အဖီခိၣ်ဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ်ဒ်အံၤ, လၢပယီၤသုးတကပၤဃီတဲဖျါထီၣ်ဝဲဒၣ်ကကါအံၤ ကနၣ်ကွၢ်, ယကဖးပၠးလၢယိၤကျိာ် ပှၤလၢကနၣ်ယိၤသ့သ့ၣ်တဖၣ် แต่ฝ่ายเมียนมาอ้างว่า หน่วยทหารเมียนมาภาคพื้นที่แจ้งเป้าหมายในการทิ้งระเบิดผิดพลาด အဝဲန့ၣ်ရှဲရှဲကီးဖိလီၤ. ပယီၤသုးတဲဝဲဒၣ်ကကါအံၤ, တဲဝဲ ပယီၤသုးလၢအအိၣ်လၢခိၣ်သူခိၣ်သ့ၣ်တဖၣ်န့ၣ် တဲဘၣ်ပှၤတၢ်လီၢ်တၢ်ကျဲလၢပကလဲၤတၢၤလီၤမ့ၣ်ပိၢ်န့ၣ် တဲဘၣ်ပှၤအလီၢ်ကမၣ်အဃိန့ၣ် ပခးကမၣ်ဘၣ်န့ၣ်လီၤ. တဲဝဲဒၣ်ကကါန့ၣ် အဃိသတးဒီးန့ၣ်ဒုး မ့ၢ်နာ်အီၣ်ဘူၣ်ဧါ, နာ်အီၣ်တဘူၣ်ဘၣ် ဒုးတဲတဘၣ်ဘၣ်. မ့မ့ၢ်ယဲဒၣ်ဒုး ယတနာ်အီၣ်ဘၣ်. အအဲၣ်ဒိးခးသံပှၤသဝီဖိ အဲၣ်ဒိးခးသံ DKBA လိၤလိၤလီၤ ယဆိကမိၣ်သးကကါန့ၣ်န့ၣ်. အဃိသတးဒီးန့ၣ် တဲဝဲဒၣ်လီၢ်ကဝီၤဖဲန့ၣ်န့ၣ်ဒီး မ့ၢ်စ့ၢ်ကီးဝဲဒၣ်သုးက့နီၣ်ဂံၢ် 6 အဟီၣ်ကဝီၤ ဒီးတနီၤ ကီၢ်သူလ့ၤသုးမုၢ်ဒိၣ်အိၣ်စ့ၢ်ကီးဝဲဒၣ်လၢဟီၣ်ကဝီၤဖဲန့ၣ်န့ၣ်လီၤ. အခီပညီန့ၣ် လီၢ်ကဝီၤဖဲန့ၣ်န့ၣ်ဒီး အိၣ်တဘျုးဖုညါ, တဘျုးဖုညါ ယိၤတၢ်ကစီၣ်ဒုးကွဲးဝဲဒၣ်ကကအံၤ, ဒီးလၢအကတၢၢ်ဘျီန့ၣ်ဒီး ယိၤတၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲဒၣ်လၢ တၢ်အိၣ်ဖှိၣ်ဖဲအပူၤကွံာ်န့ၣ်ဒီး တဲဝဲဒၣ် အခီပညီတၢ်အိၣ်ဖှိၣ်တဘျီန့ၣ်မး, တၢ်အိၣ်ဖှိၣ်တဘျီန့ၣ် ဘၣ်တၢ် cancel ကွံာ်ဝဲဒၣ်, ဘၣ်တၢ်ပာ်ပတုာ်ကွံာ်ဝဲဒၣ်ခဲလၢာ်ခဲဆ့, အခီပညီန့ၣ်ဒုး မၤဘူၣ်မၤပှဲၤ ဝီနုာ်အဝီထွဲအတကဲထီၣ်လၢၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်ခီဖျိလၢပှၤသံဒီးပှၤဘၣ်ဒိဘၣ်ထံးအါအါဂီၢ်ဂီၢ်ဒ်အံၤအဃိန့ၣ် လၢကမၤက့ၤဝီနုာ်အဂီၢ်န့ၣ် မၤဝဲဒၣ်တသ့လၢၤဘၣ်. ဘၣ်မၤကဒါက့ၤ လၢပှၤသံသ့ၣ်တဖၣ်အတၢ်ရဲၣ်တၢ်ကျဲၤ, တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလၢပှၤသံအဂီၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်ကွဲးဝဲဒၣ်လၢပှၤ လၢအဝဲဒၣ်တၢ်သံတဘျီညါအံၤအလီၢ်အကျဲန့ၣ်ဒီး ပှၤလၢအလဲၤဝဲဒၣ်သ့ၣ်တဖၣ်န့ၣ် ပှဲၤမးဒီးတၢ်သူၣ်အုးသးအုး, ပှဲၤမးဒီးတၢ်မဲာ်ထံမဲာ်နိန့ၣ်လီၤ. အဃိသတးဒီးန့ၣ်ဒီး လၢ DKBA တကပၤမ့ၢ်ဂ့ၤ, လၢသီခါတကပၤမ့ၢ်ဂ့ၤ, ဒီးပှၤကညီသဝီလၢအအိၣ်ဘူးလၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် လဲၤသကိးမးလၢတၢ်သံတဘျီညါအံၤ တၢ်ရဲၣ်တၢ်ကျဲၤဃူဃူဖိးဖိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ လၢ ယိၤတၢ်ကစီၣ်တကပၤ ပာ်ဖျါထီၣ်ဝဲဒၣ်ဒ်အံၤ, အနီၢ်ကီၢ်န့ၣ်ဒုး လၢတၢ်ကစီၣ်လၢအဂုၤအဂၤလၢအဘၣ်ထွဲလီၤသးမနုၤမတၤန့ၣ် အိၣ်ဒီဒူၣ်ဒံး, လီၤဂာ်ဘၣ်ယၤလၢသုးခိၣ်အဲၣ်စ့ဝါသနာ်က့ သီၣ်ဘၣ်ယၤလၢအသူဝဲ ကလဲၤစ့ၢ်ကီးဝဲဒၣ်, ဒီးပှၤတဲဘၣ်ယၤလၢခီဖျိလီၤဂာ်ဘၣ်ယၤတဲဝဲမ့ၢ်အကါဟးဂီၤခီဧါ, အတၢ်န့ၣ်လဲၤတုၤစဲၤခံ အဃိသတးဒီးန့ၣ်ဒီး ခွံတလၢ်ပူၤခိၣ်ဖျဲၣ်ခံလီၤ, ပူၤဒုၣ်ပူၤဒါ, ဒီးမ့ၢ်အိၣ်ဘၣ်ဖုးဖဲန့ၣ်ဒုးဘၣ်တဘၣ်ဘၣ်, မ့ၢ်တသံဘၣ်ဒုးဘၣ်ဒိလီၤ ယဆိကမိၣ်သးကကန့ၣ်, အဃိသတးဒီးန့ၣ် ဒုၣ်ဒါအတၢ်တိာ်ပာ်တဘျီညါအံၤ တမ့ၢ်ဒ်သိးဒီးအတဲဝဲဒၣ်လၢအခးကမၣ်ဝဲဒၣ်ဘၣ်, ယဆိကမိၣ် မ့ၢ်တၢ်တိာ်ပာ်လၢကခးလီၤဝဲဒၣ်တၢ်လိၤလိၤ ဖဲလီၢ်ကဝီၤဖဲန့ၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ DKBA ခွံဝးတၢန့ၣ် မ့ၢ်မတၤတဂၤကဲအခိၣ်လဲၣ် ယတဲတဘၣ်ဘၣ်. ပကဘၣ်ခိးကွၢ်ကဒါက့ၤလၢအသုဝဲသ့ၣ်တဖၣ် အတၢ်ဟူးတၢ်ဂဲၤမ့ၢ်ကမၤက့ၤဝဲဒၣ် ဒီးပယီၤသုးဒ်လဲၣ်. ပကဘၣ်အိၣ်ခိးကွၢ်ကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် တနံၤညါအံၤအတၢ်ကစီၣ် လၢယဟံးန့ၢ် ဒီးယဒုးသ့ၣ်ညါအါထီၣ်ကဒီးတံၤသကိးသ့ၣ်တဖၣ် ဘၣ်ဃးဒီးပယီၤသုးအတၢ်ဟဲခးလီၤကျိဖးဒိၣ်တဘျီညါအံၤ တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.